တၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤ, ဒီးဟါလၢအဂ့ၤကိးဂၤဒဲးန့ၣ်လီၤ. ဒီးအဆိန့ၣ် စံးဘျုးကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢကစၢ်ယွၤအဘျုးအဖှိၣ် အသးတတူာ်ဘၣ်ပှဲၤ ယွၤပှၤဂီၢ်မုၢ်သ့ၣ်တဖၣ် လၢဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် ဒီးလီၤဆီဒၣ်တၢ် ယနီၢ်ကစၢ်ဒၣ်ဝဲ ယဒိးန့ၢ်ဘၣ်ဒံးတၢ်မူအသါ လၢယကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးယကဆၢထၢၣ်ဘၣ်ဒံးလၢမိၢ်ပၢ်သရၣ်သမါသ့ၣ်တဖၣ်အမဲာ်ညါ, ဒီးပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါအဃိဒီး သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဂီၤတကတီၢ်နၣ်ရံၣ်အံၤန့ၣ် ပခံန့ၢ်သကိးသးအတၢ်ဂံၢ်တၢ်ဘါ ဒ်မုၢ်ကသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ် ယဃုထၢထီၣ်ဝဲဒၣ်လံာ်စီဆှံ ဖျါဖဲလံာ်မးသဲ အဆၢဒိၣ် 5 အဆၢဖိ 13, 14 ဖိ ခံဒ့ဖိန့ၣ်လီၤ. သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤဝဲလၢမနုၤတမံၤလဲၣ်. တဂိာ်တသီၣ်လၢၤဘၣ်တၢ်ဘၣ်. ဂိာ်ထဲပှၤကွံာ်တ့ၢ်အီၤလၢခိ, ဒီးဘၣ်တၢ်ယီၢ်တံၢ်လၢပှၤကညီလီၤ. သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ဒီးမုၢ်မဆါတနံၤညါအံၤ ပဝဲပှၤခရံာ်ဖိသ့ၣ်တဖၣ် ပအိၣ်မူလၢ ဟီၣ်ခိၣ်တဘ့ၣ်အံၤအဖီခိၣ်, ဒီးတကးဒံးဘၣ် ပအိၣ်မူလၢစိၤဆၢကတီၢ်အံၤအဖီခိၣ်န့ၣ် ပဝဲလၢပှၤခရံာ်ဖိသ့ၣ်တဖၣ်အဂီၢ်န့ၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲဒၣ်သ့ဝဲဒၣ်န့ၣ်လီၤ. ဒီးလၢတၢ်သံကွၢ်အကျါန့ၣ် ခီဖျိလၢပဝဲပှၤခရံာ်ဖိသ့ၣ်တဖၣ် အလီၢ်အိၣ်ဒံးလၢ ပအိၣ်မူလၢစိၤဆၢကတီၢ်တၢ်လဲၤထီၣ်လဲၤထီ အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်ဒံးလၢပကဘၣ်အုၣ်ပသး ဒီးပကဘၣ်စံၣ်တဲၤတဲလီၤကစၢ်ခရံာ်အဂ့ၢ် ခီဖျိလၢပှၤလၢတစူၢ်တနာ်ခရံာ်သ့ၣ်တဖၣ်အံၤအအိၣ်န့ၣ် မ့ၢ်တၢ်လၢအလီၢ်အိၣ်ဒံးဧါန့ၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲ, ဒီးတကးဒံးဘၣ် ပမ့ၢ်ကွၢ်က့ၤ ပအိၣ်မူလၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ် ပဝဲသ့ၣ်တဖၣ်ပအိၣ်ဝဲဒၣ် အါကလုာ်အါမျိုး လၢတလီၤဆီလိာ်အသး, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပတၢ်ဘူၣ်တၢ်ဘါ, ဒီးလၢပတၢ်ဘူၣ်တၢ်ဘါအဖီခိၣ်န့ၣ် ပဝဲသ့ၣ်တဖၣ်ပအိၣ်ဒီးပတၢ်မ့ၢ်တၢ် ပတၢ်စူၢ်တၢ်နာ်သ့ၣ်တဖၣ်, ဒီးလၢပတၢ်စူၢ်တၢ်နာ်အဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပဒိးသန့ၤထီၣ်ပသး, အဃိသတးဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် လၢပှၤအါဒံအါကလုာ်အကျါန့ၣ် ပဝဲသ့ၣ်တဖၣ် ပကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအဂ့ၢ် ဒီးကစၢ်ခရံာ်အဂ့ၢ်အံၤန့ၣ် ဒီးတကးဒံးဘၣ် ပဝဲသ့ၣ်တဖၣ် ဒ်သိးလၢပအိၣ်မူလၢ ပှၤအါကလုာ်အါဂၤအကျါအံၤ ပတၢ်အိၣ်မူန့ၣ် ဒ်သိးကကဲထီၣ်ဝဲဒၣ်တၢ်အုၣ်သးလၢကစၢ်ခရံာ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်မၤအီၤဒ်လဲၣ်, တၢ်သ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်သ့လၢပတၢ်အိၣ်မူလၢပတၢ်လဲၤခီဖျိလၢစိၤဆၢကတီၢ်ခဲအံၤန့ၣ်လီၤ. ဘၣ်ဆၣ်သနာ်က့ဒီးလၢတၢ်သံကွၢ်သ့ၣ်တဖၣ်အံၤအဖီခိၣ်န့ၣ် လံာ်မးသဲ အဆၢဒိၣ် 5 အဆၢဖိ 13, 14 စံးဘၣ်ပှၤလၢ သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်ဒီးဟီၣ်ခိၣ်အတၢ်ကပီၤလီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီတခါအံၤန့ၣ် ထီဘိဒီးထီဘိပဝဲသ့ၣ်တဖၣ် ပနၢ်ဟူဘၣ်အီၤ ဒီးတကးဒံးဘၣ်ပဝဲသ့ၣ်တဖၣ်န့ၣ် ပသူအီၤ ဒီးပသ့ၣ်ညါလၢကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲဒိလီၤပှၤလၢပမ့ၢ်ဝဲဒၣ် ဟီၣ်ခိၣ်အအံသၣ် ဒီးဟီၣ်ခိၣ်အတၢ်ကပီၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤလၢစိၤဆၢကတီၢ်ခဲအံၤ ပဝဲပှၤခရံာ်ဖိသ့ၣ်တဖၣ်န့ၣ် ပတၢ်အိၣ်မူ ပတၢ်ဟူးတၢ်ဂဲၤ ပတၢ်စံးတၢ်ကတိၤ ဒီးပတၢ်မၤတၢ်သးခူကစီၣ် ဒီးပတၢ်အုၣ်သးလၢခရံာ်အဂီၢ်အံၤန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်ကူၣ်သ့န့ၣ်လီၤ. ဒီးတၢ်ကူၣ်သ့စံးတၢ်န့ၣ် တမ့ၢ်လၢဟီၣ်ခိၣ်အတၢ်ကူၣ်သ့ အတၢ်သ့ၣ်ညါသ့ၣ်တဖၣ်ဘၣ်. မ့ၢ်တခီန့ၣ် တၢ်ကူၣ်သ့န့ၣ် ကဘၣ်မ့ၢ်တၢ်လၢဟဲလၢသးလၢကစၢ်ယွၤအအိၣ်န့ၣ်လီၤ. ခီဖျိလၢပအိၣ်မူလၢဟီၣ်ခိၣ်အမဲာ်ဖံးခိၣ်တဘ့ၣ်အံၤန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်စ့ၢ်ကီးပှၤတကလုာ်လၢပပာ်စ့ၢ်ကီးလၢ ပှၤအါကလုာ်အကျါ ဒီးတကးဒံးဘၣ် ဘၣ်တၢ်သ့ၣ်ညါပှၤဒ်ပမ့ၢ်ပှၤတကလုာ်လၢ ပှၤကွၢ်ပှၤခီၣ်ခါသ့ၣ်တဖၣ် ပှၤကွၢ်ပတၢ်အိၣ်မူပတၢ်ဟူးတၢ်ဂဲၤ လၢကိးဆၢကိးကတီၢ်ဒဲး အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သး ဒီးပကကဲထီၣ်တၢ်အုၣ်သးလၢ ကစၢ်ခရံာ်အဂီၢ်ဒ်လဲၣ်န့ၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ပကဘၣ်ပာ်ဖျါထီၣ်အါန့ၢ်ဒံး ပတၢ်စံးတၢ်ကတိၤအဖီခိၣ်န့ၣ်လီၤ. အဃိသတးဒီး လံာ်ကလီးစဲအဆၢဒိၣ် 4 အဆၢဖိ 5, 6 န့ၣ်တဲဝဲဒ်လဲၣ်, လဲၤတၢ်လၢတၢ်ကူၣ်သ့လၢပှၤအိၣ်လၢခိအမဲာ်ညါ, ဒီးပှ့ၤက့ၤတၢ်အဆၢကတီၢ်တက့ၢ်. သုဂ့ၢ်စံးဆၢပှၤတဂၤလၢ်လၢ်ဒ်လဲၣ်ဒ်လဲၣ်, ဒ်သိးသုကသ့ၣ်ညါဒီး မ်သုကလုၢ်ကထါအိၣ်ဒီးတၢ်ဘျုးတၢ်ဖှိၣ်, ဒီးဟီဒ်အံသၣ်တဘိယူၢ်ဃီတက့ၢ်. လံာ်ယိၤဘးအဆၢဒိၣ် 6 ဆၢဖိ 6 ပာ်ဖျါဝဲဒၣ်လၢ တၢ်လၢအဘျါကစဲၣ်န့ၣ် အံသၣ်တအိၣ်ဘၣ်ဒီး ပှၤအီၣ်အီၤဘၣ်ကသ့ဧါ. အဃိသတးဒီး ပသ့ၣ်ညါလၢအံသၣ် ပဝဲထီဘိဒီးထီဘိပမၤလိတ့ၢ်အီၤ, ဒီးပခိၣ်ပနၢ်သရၣ်သမါသ့ၣ်တဖၣ် ပာ်ဖျါထီၣ်န့ၢ်စ့ၢ်ကီးပှၤလၢ အံသၣ်အတၢ်မ့ၢ်တၢ်သ့ၣ်တဖၣ်. အဃိသတးဒီးပသ့ၣ်ညါလၢအံသၣ်န့ၣ် အိၣ်ဒီးအလုၢ်အပှ့ၤအဃိသတးဒီး အဝဲ အတၢ်မ့ၢ်တၢ်တခါအံၤန့ၣ် ပမ့ၢ်ကွၢ်က့ၤလၢလံာ်စီဆှံအပူၤစ့ၢ်ကီး ဘၣ်တၢ်ပာ်ဖျါထီၣ်ဝဲဒၣ်အါမးန့ၣ်လီၤ. အဃိသတးဒီး ပသ့ၣ်ညါလၢအံသၣ်န့ၣ် အဝဲဟ့ၣ်ထီၣ်ဝဲဒၣ်အတၢ်ဘျုးတၢ်ဖှိၣ် ဒီးအတၢ်အကဲဘျုးသ့ၣ်တဖၣ်အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲဒိလီၤပှၤ ဒိလီၤပှၤန့ၣ် တမ့ၢ်ထဲလၢ ဖဲကစၢ်ခရံာ်အစိၤတၢ်မၢဖိသ့ၣ်တဖၣ်ဘၣ်. ဒီးတကးဒံးဘၣ် တမ့ၢ်ထဲလၢပဝဲ ပှၤမၤတၢ်သးခုကစီၣ်ဒီး တမ့ၢ်ထဲလၢပဝဲတဂၤဘၣ်တဂၤ မ့ၢ်တခီန့ၣ် ပဝဲကိးဒံနီၢ်ဂၤဒဲးလၢအမ့ၢ်ဝဲဒၣ် ကစၢ်ယွၤအစုတၢ်ဘၣ်တ့ ဒီးတကးဒံးဘၣ်အဒိၣ်ကတၢၢ် ပစံးလီၤပသးလၢဒ်ပမ့ၢ်ပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤဒိလီၤပှၤ ဒ်ပမ့ၢ်အံသၣ်အဃိသတးဒီး ပကဘၣ်ကဲထီၣ်ဝဲဒၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢ ပှၤအါဂၤအဂီၢ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် ပကမၤလိသကိးဝဲဒၣ်ပတၢ်ဂ့ၢ်ဖိလၢအမ့ၢ်ဝဲဒၣ် အိၣ်မူကူၣ်သ့ဒီးကဲထီၣ်တၢ်အုၣ်သးလၢခရံာ်အဂီၢ်န့ၣ်လီၤ. အိၣ်မူကူၣ်သ့ ဒီးကဲထီၣ်တၢ်အုၣ်သးလၢခရံာ်အဂီၢ်န့ၣ်လီၤ. ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် ယနီၢ်ကစၢ်ဒၣ်ဝဲ ပကမၤလိသကိး ဒီးယပာ်လီၤဝဲဒၣ်တၢ်နီၤဖးဖိထဲသၢတီၤန့ၣ်လီၤ. ဒီးတၢ်နီၤဖးတၢတတီၤန့ၣ် ပဝဲပှၤခရံာ်ဖိသ့ၣ်တဖၣ်ပတၢ်အိၣ်မူန့ၣ် ကြၢးမ့ၢ်တၢ်အိၣ်မူလၢအလီၤဆီဒီးပှၤဂၤန့ၣ်လီၤ. ပဝဲပှၤခရံာ်ဖိပတၢ်အိၣ်မူန့ၣ် ကြၢးမ့ၢ်တၢ်အိၣ်မူလၢအလီၤဆီဒီးပှၤဂၤန့ၣ်လီၤ. ဒီးပမ့ၢ်ကွၢ်က့ၤလၢပျၢၤပဝဲမိၢ်ပၢ်ဖံဖုသ့ၣ်တဖၣ်အစိၤ ပမ့ၢ်ကွၢ်က့ၤန့ၣ် ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်မူတၢ်အိၣ်မူလၢတီတီလိၤလိၤ ဒီးတကးဒံးဘၣ်အဲၣ်တၢ်ဃူတၢ်ဖိး အဲၣ်တၢ်မုာ်တၢ်ခုၣ် ဒီးတကးဒံးဘၣ်အိၣ်စ့ၢ်ကီးဒီးလုၢ်လၢ်သကဲးပဝးလၢအဂ့ၤ အဃိသတးဒီးပထံၣ်ဘၣ်လၢ မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်ဂ့ၤတၢ်ဝါ အဝဲသ့ၣ်တဖၣ်အတၢ် ပကတဲလဲၣ် အတၢ်ပာ်တ့ၢ်န့ၢ်ပှၤ တၢ်န့ၢ်သါဖိသ့ၣ်တဖၣ်န့ၣ် ပထံၣ်ဘၣ်လၢဂ့ၤဝဲဒၣ် ဒီးတကးဒံးဘၣ်ကဲထီၣ်စ့ၢ်ကီး တၢ်အိၣ်မူ တၢ်ဒိဂ့ၤတဲာ်ဘၣ်လၢပဝဲဖိစိၤလံၤစိၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢပဝဲသ့ၣ်တဖၣ်ပစိၤဆၢကတီၢ်ခဲအံၤန့ၣ် ပကထံၣ်ဘၣ်လၢ ပဝဲပှၤခရံာ်ဖိသ့ၣ်တဖၣ်န့ၣ် လီၤဆီဒၣ်တၢ်ပတၢ်အိၣ်မူန့ၣ် ပမ့ၢ်ကွၢ်က့ၤန့ၣ် ပမ့ၢ်ထိၣ်သတြီၤက့ၤဒီး ပှၤလၢတစူၢ်က့ၤနာ်က့ၤကစၢ် ပှၤလၢတသ့ၣ်ညါကစၢ်သ့ၣ်တဖၣ် အတၢ်အိၣ်မူန့ၣ် ပကထံၣ်ဘၣ်လၢ ပဝဲပှၤခရံာ်ဖိသ့ၣ်တဖၣ်ပတၢ်အိၣ်မူနာ်က့န့ၣ် သိပ်တလီၤဆီလိာ်အသးလၢၤဘၣ်. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ် ပမ့ၢ်ကွၢ်က့ၤန့ၣ် ဖဲပှၤလၢတထံၣ်သ့ၣ်ညါကစၢ်ခရံာ် ဒီးပှၤလၢတစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ် ဖဲအဝဲသ့ၣ်တဖၣ် ဒ်အဝဲသ့ၣ်တဖၣ်အတၢ်စူၢ်တၢ်နာ် ဒ်အဝဲသ့ၣ်တဖၣ်အတၢ်မိၣ်န့ၢ်သးလီဒီး အဝဲသ့ၣ်တဖၣ်လူၤပိာ်ထွဲမၤထွဲဝဲ ဒီးပကထံၣ်ဘၣ်လၢတနီၤနီၤဒၣ်လဲာ်အတၢ်အိၣ်မူန့ၣ် လဲၤကနူၤကပၤလၢကျဲကပိာ်ကပၤ ဒ်န့ၣ်အသိးပဝဲပှၤခရံာ်ဖိသ့ၣ်တဖၣ်နာ်က့န့ၣ် ပကထံၣ်ဘၣ်စ့ၢ်ကီးလီၤ. မုၢ်မဆါတနံၤအံၤ ပတၢ်အိၣ်မူသ့ၣ်တဖၣ်နာ်က့န့ၣ် ပတၢ်ဟူးတၢ်ဂဲၤသ့ၣ်တဖၣ်နာ်က့န့ၣ် တလီၤဆီဒီး ပှၤကလုာ်ဂၤသ့ၣ်တဖၣ်လၢၤဘၣ်. မ့ၢ်တခီန့ၣ် ပထံၣ်ဘၣ်လၢပဝဲသ့ၣ်တဖၣ်နာ်က့န့ၣ် အါစုအါဘျီ ပတၢ်အိၣ်မူန့ၣ်လဲၤကနူၤကပၤ ဒီးတကးဒံးဘၣ်ကဲထီၣ်စ့ၢ်ကီးတၢ်လီၤဃံၤ ဒိၣ်အမုၢ်လၢပှၤလၢတထံၣ်သ့ၣ်ညါဒံးကစၢ်ခရံာ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး တၢ်သ့ၣ်တဖၣ်အံၤ ပမ့ၢ်ကွၢ်က့ၤန့ၣ် ပဝဲပှၤခရံာ်ဖိသ့ၣ်တဖၣ်အလီၢ်လၢပကဘၣ်ပာ်သူၣ်ပာ်သးက့ၤ ပဝဲသ့ၣ်တဖၣ်န့ၣ် စိၤဆၢကတီၢ်ခဲအံၤန့ၣ် မ့ၢ်စိၤဆၢကတီၢ်လၢ ပဘၣ်လဲၤခီဖျိအီၤ ဒ်တၢ်လဲၤထီၣ်လဲၤထီအိၣ်အသိးန့ၣ် ပထံၣ်ဘၣ်လၢ တၢ်လၢကမၤလီၤရၢၢ်လီၤစၢၤ ဒီးကကဲထီၣ်တၢ်အိၣ်မူ တၢ်လီၤဃံၤလၢပဝဲပှၤခရံာ်ဖိသ့ၣ်တဖၣ်အဂီၢ်နာ်က့န့ၣ် အိၣ်ဝဲဒၣ်အါမး. အဃိသတးဒီး မ့ၢ်တၢ်တခါလၢပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးက့ၤ ခီဖျိလၢပတၢ်အိၣ်မူအံၤန့ၣ် သုတကဲထီၣ်တၢ်လီၤဃံၤ ဒီးသုတကဲထီၣ်တၢ်ဒုၣ်ဒွဲၣ်စံးအၢလၢပှၤဂၤအဂီၢ်န့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးက့ၤအီၤန့ၣ်လီၤ. ဘၣ်မနုၤအဃိသတးလဲၣ် ပကဘၣ်သ့ၣ်ညါလၢပကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ယွၤတဂၤလၢအဝဲတ့လီၤပှၤန့ၣ် အိၣ်ဒီးအတၢ်တိာ်တၢ်ပညိၣ် တမ့ၢ်လၢတၢ်ပကတဲလဲၣ် တၢ်ဘၣ်ဆၢဘၣ်ကတီၢ်အဃိသတးဒီးတ့လီၤပှၤဘၣ်. မ့ၢ်တခီန့ၣ် လၢအဝဲအတၢ်တိာ်အဖီခိၣ်အံၤန့ၣ် အဝဲတ့လီၤပှၤအဃိသတးဒီး ပဝဲပှၤခရံာ်ဖိသ့ၣ်တဖၣ်အံၤ ပကဘၣ်သ့ၣ်ညါလီၤက့ၤပတၢ်မ့ၢ်တၢ် ဒီးပကဘၣ်အိၣ်မူကဲဘျုးကဲဖှိၣ်က့ၤလၢပကစၢ်ယွၤတဂၤအံၤအဂီၢ်န့ၣ်လီၤ. အဃိသတးဒီး လၢပဝဲပှၤခရံာ်ဖိသ့ၣ်တဖၣ်ပတၢ်အိၣ်မူ ပအိၣ်မူလၢပှၤအါကလုာ်အကျါ ဒ်သိးပတၢ်အိၣ်မူန့ၣ် ကကဲထီၣ်ဒိဂ့ၤတဲာ်ဘၣ် ဒီးပကကဲထီၣ်တၢ်အုၣ်သးလၢကစၢ်ခရံာ်အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးက့ၤလီၤ. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢပှၤအါကလုာ်အကျါ ပမ့ၢ်ပှၤတကလုာ်လၢဘၣ်တၢ်ကွၢ်ပှၤပှၤ အဃိသတးဒီး အဒိၣ်ကတၢၢ် ဒ်ပစံးလီၤပသးလၢပမ့ၢ်ပှၤခရံာ်ဖိအဃိသတးဒီး ပကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်လၢအဝဲဒိၣ်ထီ အဃိသတးဒီး ဒ်သိးကစၢ်ယွၤတဂၤအံၤအလၤကပီၤကအိၣ်ဖျါထီၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးက့ၤ ပတၢ်အိၣ်မူ ပတၢ်ဟူးတၢ်ဂဲၤ ပတၢ်စံးတၢ်ကတိၤ ဒီးတကးဒံးဘၣ် ဒ်သိးပကကဲထီၣ်က့ၤတၢ်အုၣ်သးလၢ ခရံာ်အဂီၢ် ဒီးပကကဲထီၣ်တၢ်အုၣ်သးလၢအဂ့ၤအဂီၢ်န့ၣ် မုၢ်မဆါတနံၤညါအံၤ ပဝဲခရံာ်ဖိလံၢ်ပျဲၢ်ဘီၣ်သ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်ကဲထီၣ်ဒိဂ့ၤတဲာ်ဘၣ်ဒီး ပတၢ်အိၣ်မူန့ၣ်ကဘၣ်လီၤဆီန့ၢ်ဒံးပှၤဂၤန့ၣ်လီၤ. အဃိသတးဒီး တၢ်ဂ့ၢ်တၢတဘီလၢအစံးဘၣ်ပှၤ ပပှၤခရံာ်ဖိအတၢ်အိၣ်မူန့ၣ် ကြၢးမ့ၢ်တၢ်အိၣ်မူလၢအလီၤဆီဒီးပှၤဂၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပဝဲပှၤခရံာ်ဖိအတၢ်အိၣ်မူန့ၣ် ကြၢးမ့ၢ်တၢ်အိၣ်မူလၢအပာ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤန့ၣ်လီၤ. ပဝဲပှၤခရံာ်ဖိအတၢ်အိၣ်မူန့ၣ် ကြၢးမ့ၢ်တၢ်လၢအပာ်ဖျါထီၣ်ယွၤအလၤကပီၤန့ၣ်လီၤ. ဒီးပဝဲသ့ၣ်တဖၣ်နီၤ ဖဲလၢပအိၣ်လၢဟီၣ်ခိၣ်ဆၢကတီၢ်ဒီး ပဝဲသ့ၣ်တဖၣ် ပအိၣ်စ့ၢ်ကီးဒီးပတၢ်ဖံးသကိးမၤသကိးတၢ်, လီၤလၢပတၢ်ဖံးသကိးမၤသကိးတၢ်အပူၤန့ၣ် ပဝဲသ့ၣ်တဖၣ် ပအိၣ်မူထဲတဂၤတသ့ဘၣ်, ပကဘၣ်မၤသကိးတၢ်ဒီးတၢ်ကရၢကရိသ့ၣ်တဖၣ်ကအိၣ်ဝဲ, ဒ်န့ၣ်အသိးလၢယွၤဘီမုၢ်တၢ်သးခုကစီၣ်အပူၤဒၣ်လဲာ် ပဝဲသ့ၣ်တဖၣ်န့ၣ် ပကဘၣ်မၤသကိးတၢ်, အဃိသတးဒီးလၢပတၢ်မၤသကိးတၢ်လၢပတၢ်ပာ်ဖှိၣ်အပူၤန့ၣ် အလီၢ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်, တမ့ၢ်လၢပဝဲနီတဂၤပတၢ်မၤဘၣ်. အဃိသတးဒီးပှၤအါဒံအါဂၤအတၢ်ဖံးတၢ်မၤအဃိသတးဒီး ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤ. ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်ဒ်ပမ့ၢ်ပှၤဟီၣ်ခိၣ်ဖိန့ဆၢၣ်အသိးဒီး တဘျီဘျီ ပသးပ့ၤနီၣ်ကွံာ်ပတၢ်မ့ၢ်တၢ်သ့ၣ်တဖၣ်အံၤ, ဒီးပဝဲသ့ၣ်တဖၣ်န့ၣ်နီၤ ပကတဲလဲၣ် ပပာ်ဒိၣ်ပာ်ထီပသး, ဒီးပမၤဒၣ်ထဲလၢဒ်သိးပလၤပကပီၤကအိၣ်ဖျါထီၣ်ဝဲဒၣ်လၢပှၤအါဂၤအမဲာ်ညါဘၣ်နီၤ. အဃိသတးဒီးတၢ်ဂ့ၢ်တခါအံၤစ့ၢ်ကီး ပကဘၣ်ပာ်သူၣ်ပာ်သးက့ၤဝဲဒၣ်န့ၣ်လီၤ. အဃိသတးဒီးလၢပတၢ်ဖံးသကိးမၤသကိးအပူၤန့ၣ် အလီၢ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ ဒ်သိးပှၤအါဒံအါဂၤကထံၣ်သ့ၣ်ညါဝဲဒၣ် ကစၢ်ယွၤအတၢ်မ့ၢ်တၢ်လၢပတၢ်အိၣ်မူပူၤန့ၣ်လီၤ. အဃိသတးဒီး လံာ်မၤကူးအဆၢဒိၣ် 9 အဆၢဖိ 50 န့ၣ် ပာ်ဖျါဝဲဒၣ်လၢ အံသၣ်န့ၣ်မ့ၢ်တၢ်အဂ့ၤလီၤ. သုဝဲသ့ၣ်အံၤ အိၣ်ဒီးအံသၣ်လၢသုပူၤဒၣ်သုဝဲဒီး အိၣ်ဃူအိၣ်ဖိးလိာ်သုသးတက့ၢ်. အဃိသတးဒီး ပသ့ၣ်ညါလၢဒ်အံသၣ်အဝဲဟ့ၣ်ထီၣ်ဝဲဒၣ်အတၢ်ဂ့ၤတၢ်ဝါ, ဒီးမ့ၢ်တၢ်ပီးတၢ်လီတခါလၢ ဘၣ်တၢ်သူအီၤ, ဒီးမ့ၢ်တၢ်တခါလၢအဝဲမ့ၢ်တအိၣ်ဒီးတသ့ဘၣ်အသိးန့ၣ် ကစၢ်ယွၤန့ၣ် အဝဲဒိလီၤပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ပကဘၣ်လီၤဂာ်ဒ်အံသၣ်အသိး, ဒီးပကဘၣ်ကဲထီၣ်စ့ၢ်ကီးတၢ်ကပီၤ, ဒီးပကဘၣ်ပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ ခီဖျိလၢပှၤလၢအဘၣ်ထွဲဒီးပှၤလၢမုၢ်မဆါတနံၤညါအံၤန့ၣ်လီၤ. ဒီးလံာ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ် တဲဝဲဒ်လဲၣ်, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤတက့ၢ်. အဃိသတးဒီးကစၢ်ယွၤအကလုၢ်ကထါ ပာ်ဖျါန့ၢ်ပှၤလၢလၢပှဲၤပှဲၤ, ဒီးပသ့ၣ်ညါနၢ်ပၢၢ်စ့ၢ်ကီးလီၤ. လၢတၢ်လၢပဖံးအီၤမၤအီၤ, ပတၢ်အိၣ်မူပတၢ်ဟူးတၢ်ဂဲၤ ပတၢ်အီၣ်တၢ်အီတခါလၢ်လၢ်ဒၣ်လဲာ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်မၤအီၤလၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ခရံာ်ဒိလီၤပှၤလၢအံသၣ်အသိးန့ၣ် ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ကြၢးမ့ၢ်တၢ်လၢကဘၣ်ပာ်ဖျါထီၣ်က့ၤဝဲဒၣ်ကစၢ်ယွၤအလၤကပီၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် ပဝဲပှၤခရံာ်ဖိပတၢ်အိၣ်မူန့ၣ် ကြၢးအိၣ်ဒီးတၢ်စိတၢ်ကမီၤ ခီဖျိလၢတၢ်အုၣ်သးန့ၣ်လီၤ. ပှၤခရံာ်ဖိအတၢ်အိၣ်မူန့ၣ် ကြၢးအိၣ်ဒီးတၢ်စိတၢ်ကမီၤလၢတၢ်အုၣ်သးန့ၣ်လီၤ. ကစၢ်ယွၤကိးဃီၤဝဲဒၣ် အပှၤတၢ်မၢဖိသ့ၣ်တဖၣ်, ဒီးတကးဒံးဘၣ် ဆၢကတီၢ်နၣ်ရံၣ်အံၤ ကစၢ်ယွၤကိးဃီၤစ့ၢ်ကီးဝဲ ပဝဲနၤယၤ ကိးဒံနီၢ်ဂၤဒဲးလၢပကဘၣ်လီၤဂာ်ဒ်ပှၤတၢ်မၢဖိသ့ၣ်တဖၣ်အသိးန့ၣ်လီၤ. ဘၣ်မနုၤအဃိသတးလၢ ပကဘၣ်လီၤဂာ်ဒ်ပှၤတၢ်မၢဖိသ့ၣ်တဖၣ်အသိးန့ၣ်လဲၣ်. ပမ့ၢ်ကွၢ်က့ၤ ကစၢ်ခရံာ်အတၢ်မၢဖိသ့ၣ်တဖၣ်လၢပျၢၤန့ၣ် အဝဲသ့ၣ်တဖၣ် အတၢ်ဖံးတၢ်မၤန့ၣ် တမ့ၢ်ထဲလၢကဘၣ်ပိာ်ကစၢ်ခရံာ်ခံ ဒီးအဝဲသ့ၣ်တဖၣ်ကဘၣ်မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ, မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် လၢတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ် အဝဲသ့ၣ်တဖၣ် ကဘၣ်ဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီအပူၤ. အဃိသတးဒီးကစၢ်ခရံာ်န့ၣ် အဝဲအဲၣ်ဒိးပာ်ဖျါထီၣ်န့ၢ်ပှၤလၢပဝဲ ပှၤခရံာ်ဖိသ့ၣ်တဖၣ်လၢမုၢ်မဆါတနံၤညါအံၤစ့ၢ်ကီး ပကဘၣ်သ့ၣ်ညါလၢ ကစၢ် တမ့ၢ်ထဲလၢပကဘၣ်မၤကစၢ်ခရံာ်အတၢ်မၤလၢအမ့ၢ်ဝဲဒၣ် တၢ်သးခုကစီၣ်လီၤလၢထဲလၢပစံၣ်တဲၤတဲလီၤတၢ်ဘၣ်. မ့ၢ်တခီန့ၣ် ပတၢ်အိၣ်မူန့ၣ် ပကဘၣ်ဆၢထၢၣ်လၢတၢ်မ့ၢ်တၢ်တီတကပၤန့ၣ်လီၤ. အဃိသတးဒီး ဒ်ပသ့ၣ်ညါလီၤ မုၢ်ကၢၢ်ဒ်ပစံးတ့ၢ်အသိးလီၤ အံသၣ်န့ၣ် အဝဲအိၣ်ဒီးအတၢ်မ့ၢ်တၢ်, ဒီးပသ့ၣ်ညါလၢအံသၣ်န့ၣ် အဝဲတုၤမ့ၢ်အဝဲနုာ်လီၤဝဲဒၣ်လၢ တၢ်ဖံးတၢ်ညၣ်တခါအပူၤန့ၣ် ပထံၣ်ဘၣ်လၢအဝဲပၢၤဃာ်ဝဲဒၣ် တၢ်သံၣ်သူမီၢ်ကျၢ် ဒီးအဝဲပၢၤဃာ်ဝဲဒၣ်တၢ်တဂ့ၤတဝါသ့ၣ်တဖၣ် တၢ်နၢအုၣ်သ့ၣ်တဖၣ်အံၤသ့ဝဲဒၣ်. အဃိသတးဒီးပသ့ၣ်ညါလၢ အံသၣ်န့ၣ် အဝဲမ့ၢ်တၢ်တခါလၢ ကဲဘျုးကဲဖှိၣ် ဒီးအဃိသတးဒီးပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤန့ၣ် ပကဘၣ်ရ့လိာ်ဘၣ်ထွဲဒီးကလုာ်အါ မျိုး. အဃိသတးဒီးဖဲပတၢ်ရ့လိာ်ဘၣ်ထွဲအဆၢကတီၢ်န့ၣ် ပကဘၣ်ပာ်ဖျါထီၣ်ဝဲဒၣ် ပသကဲးပဝး ခီဖျိနီၢ်သးအတၢ်လီၤဆီဒီးပှၤလၢအတမ့ၢ်ခရံာ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး ဒ်သိးပဝဲသ့ၣ်တဖၣ်ပကအိၣ်ဒီးတၢ်ဂံၢ်တၢ်ဘါ တၢ်စိတၢ်ကမီၤတခါအံၤန့ၣ် လၢပဂံၢ်ပဘါဒုး ပမၤအီၤတသ့ဘၣ်. ဘၣ်ဆၣ်သနာ်က့ဒီး တၢ်လၢပမၤအီၤသ့န့ၣ် မ့ၢ်တၢ်တခါလၢ ပကဘၣ်အိၣ်ဒီးတၢ်ထုကဖၣ် ခီဖျိတၢ်ဃ့န့ၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပှၤတီပှၤလိၤတဂၤအတၢ်ထုကဖၣ်န့ၣ် ပသ့ၣ်ညါလၢပဝဲပှၤခရံာ်ဖိသ့ၣ်တဖၣ် ပတၢ်စူၢ်တၢ်နာ်အပူၤန့ၣ် ပသ့ၣ်ညါလၢတၢ်ထုကဖၣ်န့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပကတဲလဲၣ် ပမၤဟါမၢ်ကွံာ်အီၤတသ့ဘၣ်, ဒီးပှၤဟဲမၤဟးဂီၤစ့ၢ်ကီးတသ့ဘၣ်. မ့ၢ်တၢ်တခါလၢပဝဲသ့ၣ်တဖၣ် မ့ၢ်ဒ်ပစံးတၢ်အသိး မ့ၢ်တၢ်သါထီၣ်သါလီၤလၢပတၢ်အိၣ်မူပူၤ ကလံၤကျိၤလၢပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကတိၤတၢ်ဒီးပကစၢ်ယွၤလၢ ပနာ်အီၤတဂၤအံၤ အဃိသတးဒီး ပသ့ၣ်ညါလၢတၢ်ထုကဖၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်အဂီၢ်ဒုန့ၣ် မ့ၢ်တၢ်တခါလၢ အဆီတလဲကွံာ်ဝဲဒၣ်တၢ်သ့ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢပကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲသိၣ်လိတ့ၢ်ပှၤ ဘၣ်ဃးဒီးတၢ်ထုကဖၣ် တကးဒံးဘၣ် ပကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲအိၣ်မူဒီး ပကတဲလဲၣ် ကဲထီၣ်ဝဲဒၣ်ဒိထီၣ်ထီ ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် လၢအဝဲနီၢ်ကစၢ်ဒၣ်ဝဲန့ၣ် ရ့ဒီးကစၢ်ယွၤ ရ့ဒီးအပၢ်ကစၢ်ယွၤ ခီဖျိတၢ်ထုကဖၣ် ဒီးအဝဲဃ့န့ၢ်ဝဲဒၣ်တၢ်ဂံၢ်တၢ်ဘါ ဒ်သိးလၢအဝဲကဒိးန့ၢ်ဘၣ်ဝဲတၢ်စိတၢ်ကမီၤ ခီဖျိလၢ တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီး ပထံၣ်ဘၣ်လၢတၢ်ထုကဖၣ် တၢ်ရ့ဒီးကစၢ်ယွၤအံၤန့ၣ် မ့ၢ်တၢ်တခါလၢပဝဲပှၤခရံာ်ဖိသ့ၣ်တဖၣ် ဒ်သိးပကဒိးန့ၢ်ဘၣ်တၢ်ဂံၢ်တၢ်ဘါ ပကဒိးန့ၢ်ဘၣ်တၢ်စိတၢ်ကမီၤ လၢကစၢ်ယွၤအအိၣ် ဒီးပကကဲထီၣ်က့ၤတၢ်အုၣ်သးလၢပှၤဂၤအဂီၢ်န့ၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် ကစၢ်ယွၤအကလုၢ်ကထါ လံာ်စီဆှံဖိတဆၢအံၤ ပမ့ၢ်ဖးအီၤဒုးမ့ၢ်ဒၣ်ယိယိဖိ ဒီးပနၢ်ပၢၢ်အီၤသ့ ပနၢ်ပၢၢ်အီၤညီ ဘၣ်မနုၤအဃိသတးလဲၣ် ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲဒိလီၤပှၤ ဒ်ပမ့ၢ်ဝဲဒၣ်အံသၣ် တကးဒံးဘၣ်ဒိလီၤပှၤဝဲဒၣ်တၢ်ကပီၤ တၢ်လၢတၢ်ကပီၤန့ၣ် တၢ်ကပီၤန့ၣ် ပမ့ၢ်ဒွဲၣ်ကပီၤထီၣ်ဒီး ပမ့ၢ်ပာ်လီၤလၢတၢ်ကစံၣ်ကစူၣ်ဒီး ပကထံၣ်ဘၣ်လၢ တမ့ၢ်လၢ ခိၣ်ဃၢၤသ့ၣ်တဖၣ်ကထံၣ်ဖျါဘၣ်. ဒ်န့ၣ်အသိးတၢ်ကပီၤန့ၣ် ပမ့ၢ်ဒွဲၣ်ထီၣ်ဒီး ပမ့ၢ်ဟးပာ်လီၤလၢတၢ်ဖးလၢ်န့ၣ် လၢပှၤလၢအိၣ်တၢ်ဖီခိၣ်သ့ၣ်တဖၣ်န့ၣ် တမ့ၢ်လၢကထံၣ်ဖျါဘၣ်. ဘၣ်ဆၣ်သနာ်က့ဒီးတၢ်ကပီၤတခါအံၤ ပမ့ၢ်ဒွဲၣ်ထီၣ်ဒီး ပမ့ၢ်ပာ်ထီၣ်လၢတၢ်အစိခိၣ် တၢ်လၢအထီန့ၣ် ပကထံၣ်ဘၣ်လၢ ကယဲၢ်ပှၤလၢအိၣ်လၢတၢ်ဖးလၢ်သ့ၣ်တဖၣ်ဒုန့ၣ် ကထံၣ်ဝဲဒၣ်တၢ်ကပီၤအတၢ်လ့ကပီၤန့ၣ်လီၤ. အဃိသတးဒီး ကစၢ်ယွၤန့ၣ် အဝဲဒိလီၤပှၤလၢ တၢ်ကပီၤန့ၣ် မ့ၢ်အိၣ်ဝဲဒၣ်လၢဝ့ၢ်တဝ့ၢ်အဖီခိၣ်န့ၣ် ပကတဲလဲၣ် တၢ်ကဒူသ့ၣ်တဖၣ်န့ၣ် အိၣ်လီၤကဒၢဝဲဒၣ်တသ့ဘၣ်ဘၣ်နီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါက့ၤ ကစၢ်ယွၤအဝဲအတၢ်ကတိၤသ့ၣ်တဖၣ် အတၢ်ဒိပှၤ အတၢ်ဒိလီၤပှၤ ဒီးအတၢ်သူပှၤအံၤန့ၣ် ဒ်သိးလၢပဝဲ ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်လၢမုၢ်မဆါတနံၤညါအံၤ ဒ်သိးပကသ့ၣ်ညါက့ၤပတၢ်မ့ၢ်တၢ် ဘၣ်မနုၤအဃိသတးလဲၣ်ဆိုဒီး ဖဲန့ၣ်ပကထံၣ်ဘၣ်လၢကစၢ်ယွၤန့ၣ် သူဝဲဒၣ်လၢ သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အအံသၣ် ဆိုဒီး တမ့ၢ်ထဲလၢပှၤတဂၤဘၣ် တမ့ၢ်ထဲလၢ ပကတဲလဲၣ် ပဝဲ နီၢ်တဂၤဒၣ်ဝဲ ပကဘၣ်မၤ မ့ၢ်တခီန့ၣ် ပမူပဒါအိၣ်လၢ ပကဘၣ်ရၤလီၤဝဲဒၣ် ပကဘၣ်ကဲထီၣ်ဝဲဒၣ် ပကဘၣ်ဟ့ၣ်ခီဟ့ၣ်နီၤက့ၤပတၢ်မ့ၢ်တၢ်ဆူပှၤဂၤအအိၣ်ဘၣ်နီၤ. အဃိသတးဒီး ပသ့ၣ်ညါလၢအံသၣ်န့ၣ် ပဝဲမိၢ်သ့ၣ်တဖၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်ဒုး ပကသ့ၣ်ညါအါဒၣ်တက့ၢ်လီၤ. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ်န့ၣ် လၢဟံၣ်လၢဃီပူၤန့ၣ် ပဖီအီၣ်တံၤအီၣ်တၢ် ပကဘၣ်အိၣ်လၢ ဖးကပူၤ ဆိုဒီး ဘၣ်ဃးဒီး အံသၣ် အတၢ်မ့ၢ်တၢ်ဒုး ပဝဲမိၢ်သ့ၣ်တဖၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်ဒုး ပကသ့ၣ်ညါဝဲဒၣ်န့ၣ်လီၤ. ခီဖျိလၢ အံသၣ်တခါအံၤ အဝဲမ့ၢ်နုာ်လီၤဝဲဒၣ်ဆူ ကသူတခွးအပူၤန့ၣ် ပသ့ၣ်ညါလၢ ကသူတခွးန့ၣ် အဝဲအတၢ်ဝံၣ်တၢ်ဝဲ အတၢ်ဝံၣ်တၢ်ဘဲဖိသ့ၣ်တဖၣ်န့ၣ် ဖျါထီၣ်ဝဲဒၣ် လၢဝဲပှဲၤဝဲဒၣ်. အဃိသတးဒီး ကစၢ်ယွၤစ့ၢ်ကီး အဝဲဒိလီၤဝဲဒၣ် ပဝဲပှၤခရံာ်ဖိသ့ၣ်တဖၣ်လၢ ပတၢ်အိၣ်မူန့ၣ် ကဘၣ်လီၤဂာ်ဒ်အံသၣ် ဒီးပကဘၣ်အိၣ်ဒီးပတၢ်ဂ့ၤတၢ်ဝါသ့ၣ်တဖၣ် ဒီးတကးဒံးဘၣ် ပတၢ်ဂ့ၤတၢ်ဝါသ့ၣ်တဖၣ်အံၤ တမ့ၢ်လၢပကဘၣ်ခူၣ်လီၤဘါဘၢအီၤဘၣ်, တမ့ၢ်လၢပကဘၣ် ပကတဲလဲၣ် ပကဘၣ်ပၢဃာ်ဒၣ်လီၤလၢပနီၢ်ကစၢ်ဒၣ်ဝဲတဂၤ, မ့ၢ်တခီန့ၣ် ပကဘၣ်ဟ့ၣ်ခီဟ့ၣ်နီၤက့ၤစ့ၢ်ကီးလၢ ပှၤလၢအထံၣ်သ့ၣ်ညါဒ်ကစၢ်ခရံာ်သ့ၣ်တဖၣ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် ကစၢ်ယွၤကလုၢ်ကထါလၢပမၤလိအီၤဒီးပဒုးသ့ၣ်နီၣ်ထီၣ်လိာ်သကိးက့ၤပသး မ့ၢ်ဒၣ်တၢ်ယိယိဖိလီၤ. ဒ်ပတၢ်ဂ့ၢ်သၢဘီဖိစံးဘၣ်ပှၤလၢ ပကဘၣ် ပဝဲပှၤခရံာ်ဖိသ့ၣ်တဖၣ်ပတၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢလီၤဆီန့ၢ်ပှၤဂၤ, ဒ်န့ၣ်အသိးပဝဲပှၤခရံာ်ဖိသ့ၣ်တဖၣ်ပတၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢ ပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ, ဒီးတၢ်ဂ့ၢ်သၢဘီတဘီန့ၣ် ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ဒ်သိးပကအိၣ်ဒီးတၢ်စိတၢ်ကမီၤ တၢ်အုၣ်သးလၢကစၢ်ယွၤအဂီၢ်, ကစၢ်ယွၤအဂ့ၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဟံးဃာ်ပၢၤဃာ်က့ၤပတၢ်မ့ၢ်တၢ် ဒီးပကအိၣ်မူကဲထီၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပခိၣ်ပဃၢၤအဂီၢ်န့ၣ်လီၤ. အဃိသတးဒီး တဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါလၢဒုးသ့ၣ်နီၣ်ထီၣ်သကိးက့ၤပှၤ လၢပဝဲယွၤပှၤဂီၢ်မုၢ်သ့ၣ်တဖၣ် ပဆၢဂ့ၤဆၢဝါလၢတနံၤညါအံၤ ပတၢ်လဲၤ ပတၢ်အိၣ်မူဆူညါ ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါက့ၤပတၢ်မ့ၢ်တၢ် ဒီးပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤက့ၤ ပတၢ်ဂ့ၤတၢ်ဝါ ပတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လၢ ပှၤလၢအလိၣ်ဘၣ်ပတၢ်မၤစၢၤ ဒီးပှၤလၢတထံၣ်သ့ၣ်ညါဒံးခရံာ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ပကကဲထီၣ်က့ၤ ဒိဂ့ၤတဲာ်ဘၣ်န့ၣ် မ့ၢ်တၢ်တခါလၢ ပဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ယွၤပှၤစီဆှံကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.